ဟါလၢအဂ့ၤ ဒီပုၢ်ဝဲၢ်, ပကတဲမး ဟါလၢအဂ့ၤဒီးသ့, နံၤလၢအဂ့ၤဒီးသ့လီၤပှၤ. တဲလီၤတၢ်ကစီၣ်ဒီးအိၣ်က့ၤလၢ ဒၢးပူၤတဘူၣ်လၢၤဒီး ယဆိကမိၣ်သးလၢ ဒီပုၢ်ဝဲၢ်လၢအိၣ်လၢကီၢ်ကၠီၣ်တဲၣ်တကပၤဒီးကီၢ်လါဒီးကီၢ်သူလ့ၤဒုးကပလၢၢ်ဘၣ်ဝဲ ဟီၣ်ခိၣ်ဟူး ယဆိကမိၣ်သးလၢပှၤဟဲတရူးယဒၢးဒီး ခီၣ်ထံးစးထီၣ်ဟူးဝဲဒၣ် ကယီဖှီ ဆူၣ်ထီၣ် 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 ဝ့ၢ် camera တၢၢ်လီၤတီၢ်တၢၢ်ဒီး ဖးဆူညါ နီၢ်ပှၤဖိသၣ် ပှၤမုၣ်ပှၢ်ဒူၣ် ဖဲအံၤဒၢးမဲာ်ညါဒူၣ်ကိးပသူလဲၤကိၢ်ဒီး ယတၢ်ခွ့လီၤလၢခိၣ်ဒ့န့ၣ် ဝ့ၢ်ယဆၢထၢၣ်မးတကျၢၤဘၣ် တရူးသး ပှဲၤရံၣ်တၢၢ်လဲၣ်ဒုးတသ့ၣ်ညါဘၣ်နီၤ, မ့ၢ်အစးထီၣ်သးလၢကီၢ်မတၤဒ်လဲၣ် နာ်က့ ဘၣ်ထံးဒီး ပတၢ်အိၣ်တၢ်ဆိးလီၢ်ဖံး, တခီမ့ၢ်လၢသ့ၣ်ညါန့ၣ် ဟီၣ်ခိၣ်ဟူးန့ၣ် အဒိၣ်ကတၢၢ်ဆူၣ်ကတၢၢ်တၢ်တဘျီညါအံၤလီၤ. လၢယဒိၣ်ထီၣ်အစိၤမး, မ့မ့ၢ်လၢ ထံကီၢ်ကါဃၢၤဒုး ကပလၢၢ်ဘၣ်ဝဲကအါစဲး ဘၣ်ဆၣ်သနာ်က့ လၢကီၢ်ကၠီၣ်တဲၣ်ပူၤ လၢယိၤကီၢ်ကစၢၢ်ခိၣ် ယပီထံၣ်ဘၣ်အဟူးဒိၣ်ကတၢၢ်တဘျီညါလီၤ. ယဆိကမိၣ်သးလၢယဟံၣ်ဖိတဖျၢၣ်ကလီၤဃီညါလီၤ ဒီးယကိးယမါ စံၣ်လီၤကွံာ်လၢတၢ်ပျီပူၤ ယတဲအိၣ်လၢဟံၣ်ပူၤတဂ့ၤ, ယတခွ့လီၤဒီး ယဆၢထၢၣ်တကျၢၤဒီး တရူးညီသး ဘၣ်ဆ့ၣ်နီၤအိၣ်က့ၤညီ ဖီၣ်က့ၤညီ ဟီၣ်ခိၣ်ဒ့ကရူးလဲၤကိၢ်လီၤ. အဝဲန့ၣ်မ့ၢ်တၢ်မၤသးဖဲလဲၣ်တကပၤလဲၣ်ဒုး ပတသ့ၣ်ညါဘၣ်. အဝဲဒၣ်မ့ၢ်တၢ်ကစီၣ်ယမၤ ကိၢ်ကိၢ်လၢၤလၢၤခါအံၤလီၤ. ဝံၤဒီးပတုာ်ဒီးယဟဲက့ၤထီၣ်ဒီး အဲၣ်ဒိးတဲလီၤပၠးဝံၤဒီပုၢ်ဝဲၢ်လၢ တၢ်ကစီၣ်စဲးဖိ, ပှၤပျံၤတၢ်ဖုးတၢ်ဒီဒူၣ် ဟီၣ်ခိၣ်ဟူးတၢ်အံၤ တဲလိၤလိၤဆီဆၢထၢၣ် ဟီၣ်ခိၣ်ဒ့တကျၢၤလၢၤဒီး ဆီဖိဟးဒိၣ်ဒီးရ့ညီလၢ အကနူၤကနံၣ်ဒီး အဃိသတးန့ၣ် မ့ၢ်တၢ်မၤသးဒ်လဲၣ် တၢ်ဖိဃါတဘ့ၣ်ဒီး ဝဲနၤဒ့ပူၤဒီး တၢ်လၢဟီၣ်ခိၣ်ဟူးန့ၣ် အါတက့ၢ်န့ၣ် ပသ့ၣ်ညါန့ၣ် ကဲထီၣ်ဝဲသးလၢပီၣ်လဲၣ်ပူၤ ဒီပုၢ်ဝဲၢ်, တရူးသးလၢပီၣ်လဲၣ်ပူၤ လပီစုးထံးဧါ မတၤဒုစုးထံးဧါ, ကဲထီၣ်သးသ့, ယဆိကမိၣ်ကဘၣ်လၢ 8 Richter ညါသုနီၤ, 6 Richter ဒီး အဟူးဘၣ်ပှၤလၢညါတဆူၣ်ထဲထဲအံၤဘၣ် ပလဲၤကွၢ်လၢထံကီၢ်ကါဃၢၤန့ၣ် အဘၣ်ဒိဝဲဒၣ် 6 Richter န့ၣ် တၢးလီၤပှီၢ်လံ, ဘၣ်ဒိလံ အဝဲအံၤဒုး ယဆိကမိၣ်သး မ့ၢ်ကဲထီၣ်သးလၢခူပူၤဝ့ၢ်ပူၤလၢ ထံကီၢ်လၢအတၢးထီတဖၣ်န့ၣ်ဒုး ကလီၤဃီတပူၤ ပကဘၣ်ခိးကွၢ်လၢတၢ်ကစီၣ်, အဝဲဒၣ်အံၤ အဲၣ်ဒိးပာ်ဖျါထီၣ်ဆိ ဘၣ်မတၤဒ်လဲၣ် သဂၢၢ်ဘၣ်လၢနီၢ်ကစၢ်လိၤလိၤ, ဟီၣ်ခိၣ်ဟူးဆူၣ်ကတၢၢ်လၢ ယသဂၢၢ်ဘၣ်အီၤ ဒီးတသံကွၢ်ဒီးဘၣ်တမူတကိးလၢ အဝဲကီၢ်သူလ့ၤတကပၤဒံးဘၣ်, မ့ၢ်သံကွၢ်ဒုးဘၣ်ဒီးကဒ်သိးသိးလီၤ တၢ်တုၤလၢဟူးတမီၣ်အံၤဘျီဒုးတၢ် လၢညါန့ၣ် အတဟူးထၢယၤဘၣ်, တၢ်တဘျီညါ သိဝဲတၢ်ဆၢကတီၢ်တမံၤနံၤ ယဆိကမိၣ်ယက ကၠီလီၤဒီး camera တဖျၢၣ် ယကဒိဘၣ် ယဒၢးဖိတဖျၢၣ် အတၢ်ဂီၤမးတရူးသးထဲလဲၣ် ကၠီလီၤက့ၤတချုးလၢၤဒီး ပဝဲန့ၣ် camera တၢၢ်လီၤတီလီၤ ယတခွ့လီၤဝဲဒၣ်န့ၣ် အဝဲဒၣ်အံၤမ့ၢ် ကၠီၣ်တဲၣ်ကဝဲ ထးမဆၣ် န့ဆၢၣ်တၢ်ဘၣ်တ့ အတၢ်မၤသး မ့တမ့ၢ်ဘၣ်န့ၣ် ကမ့ၢ် nuclear အတၢ်ပိၢ်ဖးထီၣ်အကလံၤမုၢ်အတၢ်မၤလၢဟီၣ်ခိၣ်လာ်န့ၣ် မၤသးသ့, ပမ့ၢ်ကွၢ်လၢ Holy Bible တခီဒုး တၢ်လၢထီၣ်ပှဲၤထီၣ်ဒုး ဘူးထီၣ်ဝဲဒၣ်ဖးဒိၣ်လံန့ၣ်လီၤ. ဒီပုၢ်ဝဲၢ်သ့ၣ်, တဲတသ့ဘၣ်, တကၠိၢ်ဖိတၢ်ကစီၣ်လီၤလီၤ ယသ့ၣ်ညါ, သနာ်က့န့ၣ် သီၣ်ကဒီးလံအမ့ၢ်ဘၣ် ပှၤလၢခီယီၢ်က့ၤလၢဒီး ဒီပုၢ်ဝဲၢ်သ့ၣ်ဧၢ, ပျံၤကညီတၢ်လၢဒီး မ့မ့ၢ်လၢ ပမိၢ်ပပၢ် မိၢ်ပၢ်ဖံဖုတဲလိာ်ကွဲဂုာ်ပှၤတၢ်ပှၤ တမ့ၢ်တၢ်ကူၣ်ဘၣ်ကူၣ်သ့အိၣ်ဒီးနီၤ အဝဲတဲဝဲလၢတၢ်လၢပျၢၤ တၢ်လၢဆံးဂုာ်န့ၣ် တၢ်လၢဆံးဂုာ်န့ၣ်မတၤတဂၤလီၤ စးတၢ်ဒီး ပမ့ၢ်က့ၤကွၢ်က့ၤလၢ Holy Bible န့ၣ် တဲဝဲစးတၢ်လီၤ. အဃိန့ၣ် ကစၢ်ယွၤ ဟ့ၣ်အီၤတၢ်ကမၣ်တဲဝဲဒၣ်, ဒီးမၢအဒီဃာ်ဝဲဟီၣ်ခိၣ်တဘ့ၣ်အံၤန့ၣ်, ဒီဃာ်ဟီၣ်ခိၣ်တဘ့ၣ်အံၤန့ၣ် ကဘၣ်အိၣ်ဝဲဒၣ်လၢဟီၣ်ခိၣ်ဖီလာ်န့ၣ် ကဘၣ်ဒီဃာ်ဟီၣ်ခိၣ်ဒီး ဖဲလၢ အသးအ့န့ထီၣ် မ့ၢ်အိၣ်တမုာ်အိၣ်တဆိဘၣ် မ့ၢ်ဃၣ်တရံးသးဂ့ၤဂုာ်သးဒ်န့ၣ် ကဲထီၣ်ဝဲဒၣ်ဟီၣ်ခိၣ်ဟူး အဝဲဒၣ်န့ၣ်ပှၤကညီဖိ ကညီဖိ မိၢ်ပၢ်ဖံဖုလၢ ထံလၢပျၢၤတဲကုာ်ပှၤယၤန့ၣ်ဒီး ပတဲပီၢ်က့ၤအခံမး, နာ်က့ခီဒုး ပမ့ၢ်က့ၤကွၢ်က့ၤလၢ တၢ်မၤကွၢ်တၢ်ခါအံၤ technology အပတီၢ်ထီနီၤ, ဟီၣ်ခိၣ်ဟူးထံၣ်ဒီးန့ၣ် ဖျါထီၣ်လၢ ดาวเทียม ပူၤ လၢဟီၣ်ခိၣ်လာ်န့ၣ် အကထၢပှဲၤလဲၣ် အယီၢ်ဆံးအါလဲၣ် စးထီၣ်ဟူးန့ၣ် ပှၤကူၣ်ဘၣ်ကူၣ်သ့ထံၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့ က control ဝဲဒၣ်ဟူးတဂ့ၤန့ၣ် မၤဝဲတသ့ဘၣ်. အိၣ်ထဲလၢကဒုးအိၣ်ထီၣ်ဝဲဟီၣ်ခိၣ်ဟူးလဲၤလဲၤလီၤ. အကမၤပတုာ်ဝဲဟီၣ်ခိၣ်ဟူးတသ့ဘၣ်. အဝဲမ့ၢ်တၢ်မ့ၢ်တၢ်တီလၢ ပမ့ၢ်ပှၤဒူလၢခိၣ်ဖိလၢပဟဲကုၢ်ထီၣ် ပမ့ၢ် တၢ်ဘၣ်တ့တကလုာ်လၢအထီကတၢၢ်နီၣ်မ့ၢ်ဆၣ်ဖိကီၢ်ဖိကၢ်ဃၢၤ, ဒီး ပှၤကညီဖိန့ၣ် မနုၤ အိၣ်ဝဲဒၣ်ဒီးအခိၣ်နူာ်ခိၣ်ကြၤလၢတၢ်တ့ထီၣ်အီၤဒီးတၢ်ဟ့ၣ်လီၤအီၤ ဒိၣ်နီၣ်မ့ၢ် တၢ်ပ့ၢ်တၢ်ဆှးခိၣ်နူာ် တၢ်ဆိကမိၣ်တၢ်ဒိၣ်တုာ်ခိၣ်ပှဲၤအါနီၣ်မ့ၢ်န့ၣ် ဆၣ်ဖိကီၢ်ဖိခဲလၢာ်ခဲဆ့, ပှၤတနီၤနီၤထိၣ်သတြီၤဝဲဒၣ် ပှၤဒူလၢခိၣ်ဖိဒီးတၢ်အုး တဲဝဲဒၣ်ဟဲကဲထီၣ်သးလၢတၢ်အုး ပှၤကူၣ်ဘၣ်ကူၣ်သ့မၤကွၢ်ဝဲဒၣ်န့ၣ် အယံၤသ့ၣ်တဖၣ် အက့ၢ်အဂီၤဒီး အသွဲၣ်အကဲအသွံၣ်ထံ အဃါသ့ၣ်တဖၣ်န့ၣ် တဒ်သိးတဘၣ်လိာ်သးဒီးဆၣ်ဖိကီၢ်ဖိနီတကလုာ်ဘၣ်. တၢ်လၢပှၤကညီတကလုာ် မနုၤ ပကိးလၢပှၤကညီ မ့မ့ၢ်လၢ ကညီဖိန့ၣ် ဝဲဒၣ်ပကညီဖိမး တဲတဲတၢ်ဒီး တဝံၤတဝါဒံးဒီး တဲတၢ်ကစီၣ်ဟးက့ၤမၤဝံၤကွံာ်ဝံၤလီၤ ယအဲၣ်ဒိးပာ်ဖျါထီၣ်ဟီၣ်ခိၣ်ဟူးအဂ့ၢ်အကျိၤ ဒီးကပိာ်ထွဲထီၣ်ခံလၢ ကိၤလၤဝါကိး aftershock, aftershock ကပိာ်ထွဲထီၣ်ခံဒံး aftershock စံးတၢ်န့ၣ် ဟီၣ်ခိၣ်ဟူးဝံၤန့ၣ် တၢ်ကလီၤဃီက့ၤလၢခံ တထံၣ်ဃီဃီတလီၤဃီဘၣ် တကၠိဖိမးကတဲာ်ထီၣ် ဟီၣ်ခိၣ်ကထုးဖးအသး မ့တမ့ၢ်ဘၣ်တၢးကလီၤပှီၢ်ကဒါက့ၤ ယဆိကမိၣ်ဟီၣ်ခိၣ်ဟူးတမီၢ်အံၤ ကါလၢဝ့ၢ်ပူၤဒီး မ့ၢ်ဟူးဘၣ်ထဲသိးတီၤပျၢ်ဒ့ ဖဲယဆ့ၣ်နီၤဖဲယဒၢးပူၤဒီး နနီၢ်ကါဒီးကဘၣ်ထံးလိာ်သးတပူၤ အဝဲန control လၢကျဲမုၢ်ခိၣ်တဂၢၢ်လၢၤဘၣ်. အဝဲပတသ့ၣ်ညါဘၣ် အဂ့ၢ်အကျိၤမ့ၢ်ဟဲကဲထီၣ်သးဒ်လဲၣ် အဲၣ်ဒိးပာ်ဖျါထီၣ်ဂ့ၤဒီပုၢ်ဝဲၢ်ကိၢ်ကိၢ်လၢၤလၢၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ သ့ၣ်ညါလံ, တဲလိာ်သးဒီးတမူတကိး မၤအါထီၣ် တဲအါထီၣ်ကွၢ်တထံၣ်ခံထံၣ်နီၤ အဝဲဟီၣ်ခိၣ်ဟူးအဝဲဟဲဝဲဒၣ်လၢကီၢ်ပယီၤတကပၤဃီနီၤ, ဘူးဝဲဒၣ်လၢကံၢ်မဲ အကီၢ်ဆၢဒီးကီၢ်ပယီၤဆၢဒီးလၢမဲၣ်ဟီၣ်စီးသ့ၣ်တဖၣ်န့ၣ် ကဘၣ်မ့ၢ်ဝဲလၢတၢ်ဆံးလ့ၣ် တဃ့တဝီၤသ့ၣ်တဖၣ်န့ၣ် မ့ၢ်တၢ်ကဲထီၣ်သးဒ်လဲၣ်ဒုးသ့ၣ်ညါ မ့မ့ၢ်တၢ်ဟးဂူာ်ဟးဂီၤအိၣ်ကၢ်နီၤ, ကနၣ်လၢဘီကီးပူၤဒုးဟူးတုၤခဲလၢာ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ် တၢ်ကစီၣ်ပှၤပျၢ်လီၤပှၤလၢစိၤဒီဒူၣ်ဝဲ, မ့မ့ၢ်ဟူးဝဲထဲအံၤဒ်သိးယတဲမကီၢ်န့ၣ်နီၤ, ဟဲဝဲဒၣ်လၢ ဝဲဒၣ်ကီၢ်ပယီၤတခီပၤ တၢ်ဘၣ်ဒိဘၣ်ထံးကအိၣ်ကၢ် ပဘၣ်ပိာ်ထွဲက့ၤ, မ့ၢ်ဟူးထဲထဲအံၤဒုးကါဒုး စံၣ်လၢကျဲမုၢ်ခိၣ်ဒုးထံးလိာ်သးကအိၣ်တပူၤညါ, အဝဲသ့ၣ်ညါလံတထံၣ်ညါအံၤနီၤ, ဟီၣ်ခိၣ်ဟူးစးထီၣ်သး ဆူၣ်လၢကီၢ်ပယီၤတကပၤ, လၢကံၢ်မဲမ့ၢ်ဂ့ၤ ဒီးလၢမဲၣ်ဟီၣ်စီးမ့ၢ်ဂ့ၤ ဘၣ်သဂၢၢ်ဝဲတုၤလၢလၢဟ့ ဝဲဒၣ်တၢ်ပအိၣ်ဘူးလၢအံၤပာ်, ကန့ၣ်လီၤ.